လၢဂ့ၤ ဟါလၢဂ့ၤ တဘျီကဒီး ဂီၤမီတကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ အိၣ်ဒီးတၢ်ကစီၣ်လၢ ข่าวสด တခါန့ၣ် ပှၤလီၤ ပယီၤဒီးလီၤစဲးဝံၤစါ မ့မ့ၢ်လၢယိၤတဲဝဲ น่าสนใจ ကီၤလၤဝါသူတၢ်ကတိၤ interesting အဃိသတးန့ၣ် လီၤထုးသူထုးသး နာ်က့ကဲထီၣ်အသးသ့ထဲလဲၣ် တသ့ထဲလဲၣ် ဘၣ်ဆၣ်သနာ်က့ တၢ်စးထီၣ်ဝဲအသးလံန့ၣ်လီၤ. ကတဲမးခိၣ်တီ တၢ်ကစီၣ်ခိၣ်တီန့ၣ် ယိၤပဒိၣ်သူဝဲဒၣ် football လၢကသူၣ်ထီၣ်ဝဲဒၣ်တၢ်မုာ်တၢ်ခုၣ်လၢပာ်တနံၤ အဝဲလဲၤသးလံ ကဲထီၣ်လံ. သနာ်က့ကလဲၤသးဘျ့ဘျ့ဆှီဆှီ မ့ၢ်တဘျ့တဆှီဘၣ်ဒီး ပတယာ်တဘၣ်ဘၣ်. ကွဲးလီၤဝဲဒၣ်ဒီးတအနၣ်ရံၣ်ဒံးဘၣ်, အမံးနံး 10 ဘျဲၣ်န့ၣ်လီၤ မ့ၢ်တတုၤတနၣ်ရံၣ်ဒံးဘၣ်. ကဲထီၣ်ဝဲဒၣ် viral တခါစ့ၢ်ကီးလၢ media အပူၤစ့ၢ်ကီးန့ၣ်လီၤ. ปัตตานี တဲဝဲ FC ฉลองประวัติศาสตร์ ขึ้นทีวัน ทวี ชูจุดเปลี่ยนเศรษฐกิจด้านฮาลาลสู่เครื่องมือสร้างสันติภาพ ကနၣ်ဝဲဒံး ယကမၤညီကဘၢကဘၢဒီးနီၤ နာ်က့ခီ ယကမၤလၢဖုၣ် ဒီပုၢ်ဝဲၢ်သ့ၣ်. တၢ်ဘၣ်မနုၤလဲၣ် ပာ်တနံၤန့ၣ် အဝဲဒၣ် အဝဲသ့ၣ်တပာ်ဝဲဒၣ်လၢကီၢ်ကၠီၣ်တဲၣ်ဘၣ် လၢတၢ်ကွဲးနီၣ်အပူၤဒီးလၢ ဟီၣ်ခိၣ်ဂီၤအပူၤန့ၣ် မ့ၢ်ဝဲဒၣ်ကီၢ်ကၠီၣ်တဲၣ် ဘၣ်ဆၣ်သနာ်က့ ပိပိထီၣ်မးမး ပှၤခးသံပဒိၣ်ပှၤမးမး မ့ၢ်သုးဧါ မ့ၢ်ပၢၤကီၢ်ဧါ ဘၣ်ဆၣ်သနာ်က့ခါအံၤန့ၣ် ပဒိၣ်တဖုကသူအီၤဝဲဒၣ် football sport ဘၣ်မတၤဒုလဲၣ် တဲဝဲဒၣ် ပာ်တနံၤန့ၣ် အဝဲနၢၤတၢ်ထီၣ်ဝဲဒၣ်လၢ အနီၣ်ဂံၢ်လၢအဂ့ၤထီၣ်ကနုာ်လီၤဝဲဒၣ်လၢ Thai League ကဝၢ်နုာ်လီၤလၢ Thai League တဘျီဃီဃီန့ၣ် ဒီးပှၤ သူၣ်ခုသးခု ฉลอง မ့ၢ် အခီပညီအီၣ်ပှဲၤလၢအဝဲသ့ၣ်မၤနၢၤတၢ် ဒီးနုာ်လီၤဝဲဒၣ် จุดเปลี่ยนเศรษฐกิจ တဲဝဲဒၣ် ทวีสอดส่อง လၢညါအဝဲကဲဝဲဒၣ် ပဒိၣ်ဖးဒိၣ်ဘၣ်ဃးလၢတၢ်ထ့သိးတုၤသိး ပဒိၣ်ဖးဒိၣ်ခါအံၤန့ၣ် ကဲဝဲဒၣ်ပှၤဟ့ၣ်ကူၣ်ဟ့ၣ်ဖးတၢ်လၢ ပဒိၣ်ဖးဒိၣ် လၢတၢ်ထ့သိးတုၤသိးဒီးတၢ်လိာ်ကွဲသ့ၣ်တဖၣ် ဒီးအဝဲနုာ်လီၤမၤစၢၤဝဲ ภาคใต้ လၢအမ့ၢ်ပာ်တနံၤ အဝဲဒၣ်ကသူအီၤဝဲ football လၢကသူၣ်ထီၣ်ဝဲ peace လၢပာ်တနံၤ ဟီၣ်ကဝီၤဝဲန့ၣ် တကးဒံးဘၣ် ကဆီၣ်ထွဲဝဲဒၣ် ကဆီၣ်ထွဲဝဲဒၣ် ฮาลาล ฮาลาล တၢ်အီၣ်န့ၣ် နသ့ၣ်ညါလီၤ ဒီပုၢ်ဝဲၢ်နီၤ ကီၢ်လၤ မူးစလ့ၣ်အတၢ်အီၣ် အဂီၤမ့ၢ်တအိၣ်ဒီးလါဘၣ်န့ၣ် အဝဲသ့ၣ်တအီၣ်ဝဲဘၣ်. နလဲၤကွၢ်ကွၢ်လၢ ห้าง လၢ Lotus လၢ Big C မတၤဒုလဲၣ်အပူၤန့ၣ် နကလဲၤပှ့ၤအီၣ်တၢ်န့ၣ် လၢ ပကတဲဒ်လဲၣ် ဆဲးအိၣ်တဘျုးဖျၢၣ် ယသးပ့ၤနီၣ်က့ၤ Makro သ့ၣ်တဖၣ် နမ့ၢ်လဲၤနုာ်ဃီန့ၣ် နမ့ၢ်ထံၣ်ကျီညၣ်သ့ၣ်တဖၣ်န့ၣ် အိၣ်ဒီးလါအဂီၤ အခီပညီန့ၣ် ကီၢ်လၤအီၣ်ဝဲန့ၣ် ဆီညၣ်သ့ၣ်တဖၣ် မ့ၢ်အိၣ်ဒီးလါအဂီၤ အတစ့ၢ်မး အဝဲသ့ၣ်အီၣ်ဝဲန့ၣ် မ့ၢ်တအိၣ်ဘၣ်အီၣ်ဝဲတန့ၢ်ဘၣ်. လၢတၢ်ကစီၣ်ကွဲးဝဲဆူအမဲာ်ညါကအံၤနီၤ တဲဝဲဒၣ် พลังศรัทธา အခီပညီ FC ปัตตานี FC ปัตตานี FC န့ၣ် ကထီၣ်ဆူ T1 မ့ၢ်အဝဲသ့ၣ် ကီၢ်ရ့ၣ်ပာ်တနံၤတဘ့ၣ်န့ၣ် အဝဲသးခုဝဲဒိၣ်မးအိၣ်ထဲ ပှၤမူးစလ့ၣ်လီၤ. ပတဲမးလိၤလိၤနီၤ ပှၤကါဃၢၤဒုးမ့ၢ်ကအိၣ်ဧါ သ့ၣ်ညါဘၣ် အိၣ်လၢသုးဖိသံၣ်ဖိလဲၤအိၣ်န့ၣ်လီၤ. တၢ်လၢ พลังศรัทธา န့ၣ် မ့ၢ်ဝဲဒၣ် ပကတဲဒ်လဲၣ် သးအတၢ်ဂံၢ်တၢ်ဘါလၢကလဲၤနုာ်ဃီၤ ကဟ့ၣ်ဂံၢ်ဘါဝဲဒၣ် အကစၢ်ဒၣ်ဝဲအ team football န့ၣ်လီၤ. ဒီးဖဲတၢ်မၤနၢၤတနံၤန့ၣ် ဝံၤဘျီန့ၣ် အဝဲသ့ၣ်ဟးဆှၣ်ဝဲဒၣ်ဝ့ၢ်ဖးတနံၤ ဒီးပၣ်ဒီးပဒိၣ်ဖးဒိၣ်အခၢၣ်စးလၢဝ့ၢ်ဘီကီးလဲၤလီၤဟ့ၣ်ဂံၢ်ဘါအဝဲသ့ၣ်စ့ၢ်ကီးန့ၣ်လီၤ. ဒီး တၢ်ပညိၣ်ကွၢ်စိဝဲအံၤနီၤ အခၢၣ်စး ပဒိၣ်ခၢၣ်စးလၢမ့ၢ် ทวีสอดส่อง န့ၣ် တဲဝဲဒၣ် ပကသူအီၤဝဲဒၣ် sport သူၣ်ထီၣ်ဝဲဒၣ် peace တၢ်မုာ်တၢ်ခုၣ် တမ့ၢ်ထဲလၢ အဝဲသ့ၣ်ကဖျိးစိဝဲဒၣ်လၢတၢ်ထူပီးလိဘၣ်. ဘၣ်ဆၣ်သနာ်က့ ကကဲထီၣ်ဝဲတၢ်ဆီတလဲ ဒီးတၢ်ဆီၣ်ထွဲလၢပဒိၣ် ဒ်သိးလၢပကမၤလီၤပံာ်ကွံာ်မ့ၣ်အူလၢ ကွၢ်တိၢ်ကၠီၤခံန့ၣ်လီၤ. ကွၢ်တိၢ်ကၠီၤခံန့ၣ် ภาคใต้ မး ภาคใต้ န့ၣ် ဒ်သိးယတဲကိးဘျီ အလီၤပျံၤအိၣ်သၢခါလီၤလၢ ယိၤလဲၤအိၣ်တဘူၣ်ဘၣ် สันติภาพชายแดน ကွဲးဝဲဒၣ်ကန့ၣ်လၢပာ်တနံၤ တၢ်ဂ့ၢ်တၢ်ကျိၤတဝဲအံၤန့ၣ် ကဲထီၣ်သးလၢ 24 သီန့ၣ် တနံၤညါအံၤလီၤ. အဝဲသ့ၣ်ဟးဆှၣ်ဝဲဒၣ်တၢ် ဒီးတဲဝဲဒၣ် ပှၤအိၣ်လၢကျဲခိၣ်ကျဲဃၢၤသ့ၣ်တဖၣ်န့ၣ် ဟ့ၣ်ဂံၢ်ဘါကိးသတြီဝဲ ဒီး ဟ့ၣ်ဂံၢ်ဘါဝဲဒၣ်အ football သ့ၣ်တဖၣ်န့ၣ် ပှၤထူပီလိသ့ၣ်တဖၣ်န့ၣ်လီၤ. အဝဲကခါထီၣ်အခီၣ်ဆူ Thai League အပတီၢ် လၢ 17 နံၣ်အတီၢ်ပူၤန့ၣ် ပီထီၣ်ဘၣ်တဘျီလီၤ. ဒီးပမ့ၢ်ကွၢ်က့ၤလၢ ประวัติศาสตร์ ကၠီၣ်တဲၣ်ကိးဝဲဒၣ်လၢ အပူၤကွံာ်လၢတၢ်စံၣ်စိၤတဲစိၤန့ၣ် မ့ၢ်ဝဲဒၣ်တၢကတၢၢ်တဘျီကဒါယၢၢ် လၢအပူၤကွံာ်န့ၣ် မ့ၢ်တၢ်လီၢ်လၢအလီၤပျံၤလီၤဖုးဒီး ပှၤကလဲၤဒုးအိၣ်ထီၣ်တၢ်လိာ်ခိၣ်လိာ်ကွဲကတဘူၣ်ဘၣ် ယါခီပိပိထီၣ် နကဒုးအိၣ်ထီၣ်တၢ်အိၣ်ဖှိၣ်ရိဒီးပိပိထီၣ် ဘၣ်ဆၣ်သနာ်က့တဘျီညါအံၤနီၤ အဝဲမ့ၢ်ဝဲဒၣ်တၢ်ပနီၣ်လၢအဂ့ၤ ထဝံစီၤသီတဲဝဲဒၣ် ဒီး ပှၤပၢၤလီၢ်ဆ့ၣ်နီၤ အ ประธานสโมสร ประธาน ปัตตานี FC လၢအဝဲမ့ၢ် မူစလ့ၣ်စ့ၢ်ကီး အဝဲတူၢ်လိာ်ဝဲဒၣ် ကီၢ်ကၠီၣ်တဲၣ်အခၢၣ်စးလၢဝ့ၢ်ဘီကီး ပှဲၤဒီးတၢ်မဲာ်မုာ်နါဆၢလၢာ်ဃုာ်ဒီး ပှၤပာ်တနံၤဖိ ပှၤမၤလယူၤဖိသ့ၣ်တဖၣ် ခဲလၢာ်ခဲဆ့ ဟ့ၣ်ဂံၢ်ဘါကိးသတြီဝဲဒၣ်လၢ တၢ်မၤနၢၤတဘျီညါအံၤ မ့ၢ်ဝဲဒၣ် တၢ်လၢအဂ့ၤ ဒီးပဒိၣ်အပှၤလၢဟဲအိၣ်သကိးပှၤအံၤန့ၣ် ဆီၣ်ဟ့ၣ်ဂံၢ်ဘါပှၤ ဒ်သိးလၢ ပကခါထီၣ်ခီၣ်ဒီး ပကလဲၤထူပီၤလိကထီၣ်လၢ Thai League, Thai League မ့ၢ်ဝံၤဒီး နမ့ၢ်နၢၤတၢ်ဘျီဒီး ကနုာ်ဃီၤဝဲဒၣ်လၢ ထံကီၢ်ဂၤတၢ်ပြၢစ့ၢ်ကီး ကပြၢဘၣ်တၢ် အဝဲဒၣ်အံၤ ကီၢ်ကၠီၣ်တဲၣ်အပဒိၣ်ဒီးခိၣ်နၢ်ကွၢ်ဝဲဒၣ် တဲပကသူၣ်ထီၣ်ပၠးကွၢ်လၢ တၢ်လိာ်ကွဲ တၢ်လိာ်ကွဲလၢအကဆီတလဲ football ကဆီတလဲဝဲဒၣ် တၢ်အ့ၣ်လိာ်ဆိးက့ဒီးတၢ်မၤသံမၤဝီဆူတၢ်မုာ်တၢ်ခုၣ်မ့ၢ်ကသ့ဧါ ဘၣ်ဆၣ်သနာ်က့ လိၤလီၤဝဲသးဒီးပှၤပာ်တနံၤသ့ၣ်တဖၣ်အတၢ်ဆိကမိၣ် ဒီးခိၣ်ဒီးနၢ် တၢ်ဘူၣ်တၢ်ဘါအခိၣ်အနၢ်သ့ၣ်တဖၣ်အတၢ်ဆိကမိၣ်ခဲလၢာ်ခဲဆ့ အဝဲအဃိသတးန့ၣ် ဆီၣ်ထွဲဒီးဝဲဒၣ်လၢစ့မ့ၢ်ဆံးအါလဲၣ်ဒုးပတသ့ၣ်ညါဘၣ်, တပာ်ဖျါဝဲဘၣ်. ဒီးတၢ်ကစီၣ် ข่าวสด ကွဲးဖျါဝဲဒၣ်န့ၣ် ဖဲလၢတၢ်လဲၤပာ်ဖျါသးကျဲမုၢ်ခိၣ်ဒီးပှၤထူပီၤလိဖိဟးဝဲဒၣ်ဒီးဝဲဒၣ်ကါန့ၣ် ပှၤကမျၢၢ်ဖိလၢအိၣ်လၢကျဲဃၢၤခံကပၤလၢာ်န့ၣ် ဝံဝါဝဲဒၣ် နီၢ်တယၢ်, နီၢ်တယၢ်ဝဲအံၤန့ၣ် အတမ့ၢ် အဝဲမ့ၢ်ဝဲဒၣ် စမိၤစီၤ ပကိးမးလၢ FC အတနံၤ FC နီၢ်တယၢ် ကပာ်ဝဲဒၣ်ဒီး ယိၤနီၢ်တယၢ်စ့ၢ်ကီး ဒီးတဲဝဲဒၣ် စမိၤစီၤနီၤ ဖးတနံၤ FC အ football အ group န့ၣ် တမ့ၢ်ထဲလၢတၢ်လိာ်ကွဲတခါဘၣ်, ဘၣ်ဆၣ်မ့ၢ်ဝဲဒၣ်သးအတၢ်ကသါ တၢ်မူတခါ, ဒီးမ့ၢ်ဝဲဒၣ် တၢ်ပာ်ဖှိၣ်ထီၣ်သး, တၢ်သးတဖျၢၣ်ဃီ, ဒီးထုးဖှိၣ်ဃီၤကမျၢၢ်သ့ၣ်တဖၣ်ဆူ ပာ်တနံၤ FC အ group အ football league န့ၣ်လီၤ. ပှၤတဒူၣ်အံၤနမၤကလီလၢ်န့ၢ်ဘၣ် ဒီပုၢ်ဝဲၢ် ယါဃီနလဲၤပြၢပီၤလိ လၢပာ်တနံၤလၢတၢ်ပီလီၤဒုး နာ်က့ခီဒုး မ့ၢ်တုၤလၢအပတီၢ်ဒ်အံၤဒုး ယဆိကမိၣ်သးလၢ အကဘၣ်ဘၣ်ထွဲဝဲဒၣ်ဒီး မလ့ၡါ, အဝဲန့ၣ်ယတၢ်ပဲာ်ထံနီၤဖး မၤလ့ၡါမ့ၢ်တပာ်ဘၣ်န့ၣ် နာ်အီၤတဂ့ၤ. ခဲကီးန့ၣ် တၢ်သံတၢ်ပှၢ်ကဲထီၣ်ဒၣ်ဃီလၢနထူပီၤလိဆၢကတီၢ်, ဘၣ်ဆၣ်သနာ်က့ တၢ်ဂ့ၢ်ဝဲ ယနာ်သပှၢ်တၢၢ်လၢ ပဒိၣ်န့ၣ် ကဘၣ်ဆဲးကျိး ကဘၣ်လဲၤကတိၤလိာ်သးဒီး မလ့ၡါအကီၢ်ခိၣ် လီၤတံၢ်လီၤဆဲး လီၤတံၢ်လီၤဆဲးလၢပကဘၣ်ဃုကျဲဟးထီၣ်ကလဲၣ်, ဒီးအဝဲကန့ၢ်ဝဲတၢ်စံးဆၢဝဲဒီး ဒုးအိၣ်ထီၣ်ဝဲဒၣ်န့ၣ်လီၤ. အဝဲမ့ၢ်ကၠီဒံနိတၢ်ပဲာ်ထံနီၤဖးလီၤ. အနီၢ်ကီၢ်ကၢ်တၢ်ကစီၣ်တတဲဝဲဘၣ်. မ့ၢ်တဲကြီဃီတသ့ၣ်ညါဘၣ်. တၢ် ပကွၢ်က့ၤ တၢ်ကစီၣ်လၢအပူၤကွံာ်ဒီးတၢ်စံၣ်စိၤတဲစိၤဒီးအဘၣ်ဃးဒီး မလ့ၡါ ပဆိကမိၣ်လၢ football တခါအံၤ မ့ၢ်ကဲထီၣ် မ့ၢ်ထီၣ်လၢ ထံဝါ လၢ league, Thai League တဘျီဃီန့ၣ် BRA န့ၣ် ကလီၤမၢ်ဘၣ်ဖုးသ့, ကပတုာ်ဘၣ်ဖုးအတၢ်စုဆူၣ်ခီၣ်တကးသ့စ့ၢ်ကီးန့ၣ်လီၤ. အဝဲဒၣ်အံၤ ထဝံစီၤစီၤလဲၤအိၣ်သကိးဝဲ ဒီးဘၣ်တၢ်တူၢ်လိာ်လီၤတံၢ်လီၤဆဲး, ဒီးပှၤကမျၢၢ်သ့ၣ်တဖၣ်ဟ့ၣ်တၢ် ဟ့ၣ်ဂံၢ်ဟ့ၣ်ဘါအဝဲသ့ၣ် လၢလၢပှဲၤပှဲၤ สามจังหวัดชายแดนภาคใต้ တမ့ၢ်ထဲပာ်တနံၤဘၣ်, စးထီၣ်ပာ်တနံၤလၢအဆူၣ်အကိၤကတၢၢ် အလီၤပျံၤကတၢၢ်န့ၣ် ကထီၣ်ဝဲဒၣ်လၢ နရၤထံဝၣ် ယါလါ ခဲကီး, ဒီးကအါထီၣ်ဝဲဒၣ် football အ team တထံတထံလၢကဆှၢထီၣ်ဒီးကပြၢဝဲဒၣ်, ဘၣ်မနုၤတၢ်ဘျုးတၢ်ဖှိၣ်ဒိၣ်နီၢ်မး, ပှၤတထ့လၢအကဲမူးစလံၤသ့ၣ်တဖၣ်န့ၣ် တတူၢ်ဆူၣ်ဘၣ် ကလၢာ်ကျိၣ်လၢာ်စ့ဆံးအါလဲၣ်န့ၣ် လၢကမၤနၢၤတၢ် လၢကထီၣ်ထူ ကပှ့ၤပှၤထူပီးလိဖိလၢထံချၢကီၢ်ချၢဧါ, ကသူၣ်ထီၣ်ဝဲဒၣ်လၢအကစၢ်အပှၤဖဲဟီၣ်ကဝီၤဖဲန့ၣ် အဝဲသ့ၣ်မၤဝဲသ့. အဝဲဒၣ်မ့ၢ်ကျဲတဘိလၢယိၤပဒိၣ်ထံၣ်ဝဲဒၣ်လၢ ပကသူၣ်ထီၣ်က့ၤ ပကမၤလီၤပ့ၢ်က့ၤမ့ၣ်အူလၢကွၢ်တိၢ်ကၠီၣ်ခံန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဒုး.